တၢ်ဘျုးဒိၣ်မးန့ၣ်လီၤ. ဂီၤလၢအဂ့ၤကိးဂၤဒဲးန့ၣ်လီၤ. တဂီၤညါအံၤ လံာ်စီဆှံယဟံးအခီၣ်တဃာ်လၢလံာ်စီဆှံအီၤဒ်န့ၣ် လံာ် 1 ပ့းတရူး အဆၢဒိၣ် 5 အဆၢဖိ 7 န့ၣ်လီၤ. ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤတက့ၢ်. အဂ့ၢ်ဒ်အံၤ, အတၢ်အိၣ်သုလီၤ. လၢလံာ်စီဆှံအံၤအဖီခိၣ်အီၤဒ်ဒီး ယပာ်လီၤဝဲဒၣ်တၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ် တၢ်ထုကဖၣ်လၢပကြၢးသ့ၣ်နီၣ်, တၢ်ထုကဖၣ်လၢပကြၢးသ့ၣ်နီၣ်. အဆိအီၤဒ်အဲၣ်ဒိးတဲဒ်အံၤလီၤ. ဒ်မူခိၣ်တပူၤဒီးတၢ်အၢၣ်အသိးန့ၣ်, တၢ်အိၣ်မူလၢအပူၤဖျဲးဒီးတၢ်ကီတၢ်ခဲန့ၣ်တအိၣ်ဘၣ်. တၢ်ကတိၤတထံၣ်စံးဝဲ, တၢ်အိၣ်မူမ့ၢ်တၢ်ဂဲၤပျုၢ်ကျဲးစၢး. လၢပယီၤန့ၣ် တဲဝဲဒၣ် ဘဝဆိုတာ ရုန်းကန်ခြင်း. တၢ်စံးစ့ၢ်ကီးဝဲဒၣ်လၢ ပှၤလၢအတအိၣ်ဒီးတၢ်ကီတၢ်ခဲန့ၣ် မ့ၢ်ဒၣ်ပှၤလၢအသံန့ၣ်လီၤ. ဘၣ်ဆၣ်သနာ်က့ဒီး ဒ်တၢ်ကီတၢ်ခဲအိၣ်အသိး, ကျဲအိၣ်ဝဲစ့ၢ်ကီးလၢ ကမၤပူၤဖျဲးပှၤဒီးတၢ်ကီတၢ်ခဲကိးမံၤဒဲးန့ၣ်လီၤ. ဒီးကျဲလၢကမၤပူၤဖျဲးပှၤလၢတၢ်ကီတၢ်ခဲတဖၣ် မ့ၢ်ဝဲထဲတၢ်ထုကဖၣ်တမံၤဧိၤန့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲစံးဝဲဒၣ် ဖဲလံာ်မးသဲ 26 အဆၢဖိ 24, ဒ်သိးသုသုတလဲၤနုာ်ဆူတၢ်လ့ပစီအပူၤတဂ့ၤဒီး, ဆိးသီဒီးဘါထုကဖၣ်တက့ၢ်. လၢလံာ် 1 ပ့းတရူး 5 အဆၢဖိ 17 အီၤန့ၣ်န့ၣ်, ဘါထုကဖၣ်တၢ်တထံၣ်ဃီတက့ၢ်. ဒီးလၢလံာ်ရိမ့ၤ 12:12 လၢအကတၢၢ်ဖိ 10 န့ၣ် စံးကဒီးဝဲဒၣ်, လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. ဒ်ယွၤအကလုၢ်ကထါမ့ၢ်နီၢ်သးအတၢ်အီၣ်အသိး, တၢ်ထုကဖၣ်မ့ၢ်တၢ်မူအတၢ်သါန့ၣ်လီၤ. ပှၤလၢတအိၣ်ဒီးတၢ်ထုကဖၣ်န့ၣ် မ့ၢ်ပှၤလၢအသံလၢနီၢ်သး, ဒီးအနီၢ်ခိစ့ၢ်ကီးကဟးဂီၤန့ၣ်လီၤ. တၢ်သးဝံၣ်ဖိတယုၢ်စံးဝဲ, တၢ်ထုကဖၣ်ဒုးမူယၤတၢ်နာ်မၤပူၤဖျဲးန့ၣ်လီၤ. Rick Warren တဲဝဲဒၣ်ဒ်အံၤ, တၢ်ထုကဖၣ်ဒံးအါ, နတၢ်ပျံၤတၢ်ဖုးဒံးစှၤ, နဘါယွၤဒံးအါ, နတၢ်ဘၣ်ယိၣ်ဒံးစှၤလီၤ. နကကလၢာ်ဘၣ်, နကကလၢာ်ဘၣ်လၢ နတၢ်ဝံသးစူၤအါထီၣ်ဒီး နတၢ်ဝံတၢ်ယိးဖှံထီၣ်န့ၣ်လီၤ. မ့မ့ၢ်လၢ John Paul Richard အီၤန့ၣ်န့ၣ် အဝဲတဲဝဲဒၣ်ဒ်အံၤ, ပျဲတၢ်ထုကဖၣ် မ့ၢ်မုၢ်ဆါအနီၣ်ဝံၣ်ခံဒီး မုၢ်နၤအနီၢ်စဲန့ၣ်တက့ၢ်. အဃိသတးဒီးဘၣ်ထွဲဒီး တၢ်ထုကဖၣ်လၢပကြၢးသ့ၣ်နီၣ်န့ၣ် ပကမၤလိသကိးဒ်လာ်အံၤအသိးန့ၣ်လီၤ. တၢတထံၣ်န့ၣ် တၢ်ထုကဖၣ်လၢပကြၢးသ့ၣ်နီၣ်န့ၣ်ဒီး မ့ၢ်ဝဲဒၣ် တၢ်ထုကဖၣ်လၢ ပကအိၣ်ဒီး တၢ်အိၣ်မူလၢအကဲဘျုးန့ၣ်လီၤ. တၢ်အိၣ်မူလၢကကဲဘျုးအဂီၢ်န့ၣ်လီၤ. အဝဲအံၤမ့ၢ်ဒ်သိးဒီး ပတၢ်အိၣ်မူလၢဟီၣ်ခိၣ်အံၤ အသုတမ့ၢ်တၢ်အိၣ်မူလၢအဘျုးတအိၣ် လၢပတဲလၢဆၣ်ကိၣ်မံၣ်လ့တဂ့ၤလီၤ. John Wesley အီၤန့ၣ်န့ၣ် တဘျီခါဖဲအနီၢ်ဆံးန့ၣ် အဝဲဘူးတ့ၢ်မးအကသံတ့ၢ်လၢ မ့ၣ်အူအီၣ်ကွံာ်အဟံၣ်အဆၢကတီၢ်န့ၣ်လီၤ. အဝဲအတၢ်ထုကဖၣ်လၢအဝဲဘါထုကဖၣ်တဲဝဲဒၣ်ဒ်အံၤ, ကစၢ်ဧၢ, နသုတပျဲပအိၣ်မူတၢ်အိၣ်မူလၢအတအိၣ်တသီၣ်ဒီးအဘျုးတအိၣ်တဂ့ၤ. ဒီး Fletcher ပှၤအမံၤဟူသၣ်ဖျါလၢအမ့ၢ်ဝဲဒၣ် Fletcher အဝဲတဲဒီးဝဲဒၣ်ဒ်အံၤ, ပှၤဟးဂီၤဖိမူဒ်သိးဒၣ်ကအီၣ်တၢ်, မ့မ့ၢ်ပှၤတီပှၤလိၤအီၣ်တၢ်ဒ်သိးကမူအဂီၢ်လီၤ. အဃိသတးဒီးလၢလံာ်စီဆှံစ့ၢ်ကီးပာ်ဖျါန့ၢ်ပှၤ လၢလံာ်ထါစံးထီၣ်ပတြၢၤ 118 အဆၢဖိ 17 န့ၣ်, ယတသံဘၣ်, မ့ၢ်ယကမူဒီးစံၣ်တဲၤတဲလီၤယွၤအတၢ်မၤတဖၣ်လီၤ. လၢလံာ်ဖံလံးပံး အဆၢဒိၣ် 1 အဆၢဖိ 21 န့ၣ် တဲဝဲဒၣ်ဒ်အံၤ, အဂ့ၢ်ဒ်အံၤ, လၢယဂီၢ်ယမူမ့ၢ်ခရံာ်, ဒီးယသံန့ၣ်မ့ၢ်တၢ်ဘျုးလီၤ. အဃိသတးဒီး တၢ်ထုကဖၣ်လၢပကြၢးသ့ၣ်နီၣ်န့ၣ် ကဘၣ်မ့ၢ်ဝဲဒၣ်တၢ်ထုကဖၣ်လၢ အအိၣ်ဒီးတၢ်အိၣ်မူလၢအဘျုးအဖှိၣ်ကအိၣ်အဂီၢ်န့ၣ်လီၤ. ခံထံၣ်တထံၣ်အံၤန့ၣ်န့ၣ် မ့ၢ်ဝဲဒၣ် တၢ်ထုကဖၣ်လၢကမၤဂ့ၤထီၣ်ဟီၣ်ခိၣ်န့ၣ်လီၤ. ပကမၤဂ့ၤမၤစၢၤထီၣ်ဟီၣ်ခိၣ်အံၤအဂီၢ်န့ၣ်လီၤ. ကစၢ်ယွၤတ့လီၤဝဲဒၣ် ဟီၣ်ခိၣ်အံၤန့ၣ် ဃံလၤဒိၣ်မးန့ၣ်လီၤ. ဘၣ်ဆၣ်သနာ်က့ဒီး ပှၤကညီလၢကစၢ်ယွၤတ့လီၤတဖၣ်န့ၣ် အၢဝဲသီဝဲအဃိသတးန့ၣ် ဟီၣ်ခိၣ်အံၤပှဲၤဒီးတၢ်အၢတၢ်သီန့ၣ်လီၤ. လံာ်သးဝံၣ် ကစၢ်ယွၤနီၣ်ဂံၢ် 449 လၢခံဆၢတဆၢန့ၣ် လံာ်သးဝံၣ်တဲဘၣ်ပှၤဒ်အံၤ, ပကွၢ်တၢ်ခဲလၢာ်ဂ့ၤမးဒီး အၢထဲပှၤကညီ, ယွၤအဘျုးအိၣ်ဖျါဘၣ်ဆၣ်ဒီး ဖျါဝဲကလီကလီန့ၣ်လီၤ. အဝဲကိးနံၤဒဲးန့ၣ် ပနၢ်ဟူဘၣ်ဒၣ်ထဲတၢ်ကစီၣ်အၢသီတုၤဒၣ်လဲာ်လၢ ပိာ်မုၣ်ပိာ်မၢၤဒီးတုၤလၢဖိသၣ်တဖၣ် ဘၣ်တၢ်မၤဆူၣ်မၤစိးဒီး ပှၤကညီအသးသမူတဖၣ် ဘၣ်တၢ်မၤသံအီၤကလီကလီန့ၣ်လီၤ. အဃိသတးဒီး အလီၢ်အိၣ်လၢဟီၣ်ခိၣ်အံၤကဂ့ၤထီၣ်အဂီၢ် အဆိကတၢၢ်န့ၣ် ကဘၣ်မ့ၢ်ဝဲဒၣ်လၢ ပဝဲ ပကဘၣ်ဘှီလီၤက့ၤပသးန့ၣ်လီၤ. ပမ့ၢ်ဘှီလီၤက့ၤပသးလၢအဆိမးဒီးအဝဲအံၤ ပမၤဂ့ၤထီၣ်က့ၤဟီၣ်ခိၣ်ကန့ၢ်န့ၣ်လီၤ. ဝဲပမ့ၢ်ဝဲဒၣ်ပှၤအခီၣ်ထံးသ့ၣ်တဖၣ်န့ၣ်လီၤ. လၢလံာ်သးဝံၣ်နီၣ်ဂံၢ်အပူၤ လံာ်သးဝံၣ်နီၣ်ဂံၢ် 400 ဖဲအံၤန့ၣ်န့ၣ် လံာ်သးဝံၣ်အဖျၢၣ်တဲဝဲဒၣ်ဒ်အံၤ, တၢ်အံၤယပၢ်ဟီၣ်ခိၣ်လီၤ. မ့မ့ၢ်ဒ်န့ၣ်ဒီး ပမူပဒါလၢပကမၤဂ့ၤထီၣ်ပပၢ်ဟီၣ်ခိၣ်အံၤန့ၣ် နၤလၢနလီၢ်, ယၤလၢယလီၢ်, ဒ်တၢ်လၢ်ဒီးတၢ်ဆၢကတီၢ်အိၣ်ဒီးပှၤအသိးန့ၣ် အဝဲအံၤမ့ၢ်ဝဲဒၣ်ပမူပဒါ လၢပကဘၣ်ပာ်သူၣ်ပာ်သးလၢပတၢ်ထုကဖၣ် လၢပကမၤဂ့ၤထီၣ် စၢၤသကိးဟီၣ်ခိၣ်အံၤန့ၣ်လီၤ. ဒီးတၢ်သၢထံၣ်တထံၣ်အံၤန့ၣ်န့ၣ် မ့ၢ်ဝဲဒၣ်တၢ်ထုကဖၣ် လၢပကဒုးထံၣ်လီၤက့ၤပတၢ်ကမၣ်အဂီၢ်န့ၣ်လီၤ. မ့ၢ်တၢ်ထုကဖၣ်လၢအကဒုးထံၣ်လီၤက့ၤပတၢ်ကမၣ်အဂီၢ်န့ၣ်လီၤ. အလီၢ်အိၣ်ဝဲဒၣ်လၢ ပကဘၣ်ထုကဖၣ် ဒ်သိးပသုတမ့ၢ်ပှၤလၢအထံၣ်ထဲ ပှၤဂၤအတၢ်လီၤတူာ်လီၤကာ် ပှၤဂၤအတၢ်ကမၣ်ဒီး စံၣ်ညီၣ်ကြီတၢ် တချုးလၢပသ့ၣ်ညါတၢ်မၤအသးအဂ့ၢ်ဘၣ်န့ၣ်လီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲဝဲဒၣ်ဖဲ လံာ်မးသဲ 5 ဆၢဖိ 22 န့ၣ်, ပှၤလၢအစံးဘၣ်အဒီပုၢ်ဝဲၢ် ပှၤဟးဂီၤဖိဧၢ, ပှၤဟးဂီၤဖိဝဲတဂၤဂၤန့ၣ် ဂ့ၤဘၣ်လၢာ်ရၤမ့ၣ်အူလီၤ. ဒီးဒ်န့ၣ်အသိးလၢလံာ်မးသဲ ဆၢဒိၣ် 7 အဆၢဖိ 1 ဒီး 2 ဖဲန့ၣ်န့ၣ်, ဒ်သိးသုသုတဘၣ်တၢ်စံၣ်ညီၣ်တဂ့ၤဒီး စံၣ်ညီၣ်တၢ်သုဝဲတဂ့ၤ. အဂ့ၢ်ဒ်အံၤ, သုကဘၣ်တၢ်စံၣ်ညီၣ်သုလၢတၢ်စံၣ်ညီၣ်လၢသုစံၣ်ညီၣ်တၢ်န့ၣ်လီၤ. ဒီးလၢလံာ်ရိမ့ၤအဆၢဒိၣ် 2 အဆၢဖိ 1 ဒီးန့ၣ်န့ၣ် ပာ်ဖျါကဒီးဝဲဒၣ်, ပှၤကညီလၢအစံၣ်ညီၣ်တၢ်ကိးဂၤဒဲးဧၢ, နကတိၤပူၤဖျဲးနသးအလီၢ်တအိၣ်ဘၣ်. အဂ့ၢ်ဒ်အံၤ, တၢ်လၢနစံၣ်ညီၣ်ပှၤဂၤန့ၣ် နစံၣ်ညီၣ်ဃာ်နသးဒၣ်နဲလီၤ. ပှၤကူၣ်ဘၣ်ကူၣ်သ့အတၢ်ကတိၤစံးဝဲဒၣ်, ပှၤလၢအဒုၣ်ဒွဲၣ်ပှၤဂၤန့ၣ် တၢ်ပျၢ်တၢ်ကမၣ်ကီန့ၣ်လီၤ. ပှၤလၢအဟ့ၣ်ဂံၢ်ဟ့ၣ်ဘါပှၤဂၤန့ၣ် ပှၤသးပ့ၤနီၣ်အီၤကီလီၤ. ဒီးခံဘီတဘီတဲဝဲဒၣ်ဒ်အံၤ, လၢနတၢ်အိၣ်မူအပူၤထီဘိန့ၣ် ပလီၢ်နသးလၢတၢ်စံၣ်ညီၣ်ပှၤဂၤ ထဲလၢတၢ်အိၣ်ဖျါလၢခိတဂ့ၤ. ဒီးသၢဘီတဘီန့ၣ်န့ၣ်, နမ့ၢ်ကတိၤတၢ်ကတိၤတရီတပါပှၤဂၤန့ၣ် နကနၢ်ဟူဘၣ်က့ၤတၢ်ကတိၤဒ်န့ၣ်စ့ၢ်ကီးလီၤ. ဒီးလွံၢ်ဘီတဘီန့ၣ် တဲဝဲဒၣ်ဒ်အံၤ, နမ့ၢ်ထံၣ်ပှၤတဂၤဂၤအတၢ်ကမၣ်န့ၣ် မ့ၢ်နမၤကမၣ်အါထီၣ်တၢ်ကမၣ်တဘီလီၤ. ဒီးလံာ်စီဆှံအံၤတဲဝဲဒၣ်ဖဲလံာ်မးသဲအဆၢဒိၣ် 7 အဆၢဖိ 5 န့ၣ်, ပှၤလီတၢ်ဧၢ, ခွဲးထီၣ်ကွံာ်ဆိကျိၤတဘိအိၣ်လၢနမဲာ်သၣ်အပူၤန့ၣ်တက့ၢ်. အန့ၣ်ဒီးနကထံၣ်တၢ်ထံထံဆးဆး, ဒ်သိးနကခွဲးထီၣ်ကွံာ်တၢ်အလဲၢ်အဒ့အိၣ်လၢနဒီပုၢ်ဝဲၢ်အမဲာ်သၣ်ပူၤန့ၣ်လီၤ. အဃိသတးဒီး အလီၢ်အိၣ်ဝဲဒၣ်လၢပကပာ်သူၣ်ပာ်သး လၢပတၢ်ထုကဖၣ်န့ၣ် မ်ကမ့ၢ်ဒၣ်ဝဲတၢ်လၢအဒုးထံၣ်လီၤက့ၤပတၢ်ကမၣ်ဒၣ်ဝဲန့ၣ်တက့ၢ်. ဒီးအသီတဘီန့ၣ်န့ၣ် မ့ၢ်ဝဲဒၣ် တၢ်ထုကဖၣ်လၢ ပကအိၣ်ဒီးတၢ်တီတၢ်လိၤအဂီၢ်, ကြၢးပသ့ၣ်နီၣ်ဘါထုကဖၣ်လၢ ပကအိၣ်ဒီးတၢ်တီတၢ်လိၤအဂီၢ်န့ၣ်လီၤ. မုၢ်မဆါတနံၤညါအံၤ ပှၤအါဂၤဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ဃံတၢ်စ့ၤ ဒီးတၢ်ဖှီၣ်တၢ်ယာ်အဃိန့ၣ် တၢ်တီတၢ်လိၤ ဆံးလီၤစှၤလီၤ ဒီးလီၤမၢ်ဒၣ်လဲာ်လံန့ၣ် ပစံးသ့န့ၣ်လီၤ. အဃိသတးဒီးတၢ်ကတိၤလၢပမိၢ်ပပၢ်ပဖံဖု ညီနုၢ် အဝဲသ့ၣ်တဲဝဲဒၣ် တီအီၣ်တလၢာ်ဘျးအီၣ်တလၢန့ၣ် ခဲအံၤကဲထီၣ်က့ၤဝဲဒၣ်လၢ တီအီၣ်တလၢ ဘျးအီၣ်တလၢာ်တခီန့ၣ်လီၤ. တၢ်မၤအသးဒ်အံၤန့ၣ်န့ၣ် ကဲထီၣ်ဝဲဒၣ်တၢ်တာ်ဖးဒိၣ်တခါလၢပဝဲပှၤစူၢ်က့ၤနာ်က့ၤတၢ်ပှၤခရံာ်ဖိသ့ၣ်တဖၣ်အဂီၢ်ဒၣ်လဲာ်န့ၣ်လီၤ. လၢတၢ်ဒ်န့ၣ်အဃိသတးဒီး အလီၢ်အိၣ်လၢပဟံးဃာ်ဂၢၢ်ကျၢၤ တၢ်တီတၢ်လိၤဒီးအိၣ်မူဒ်ပပှၤကလုာ် ဒီတကလုာ်အတၢ်သးဝံၣ် လၢအတဲဘၣ်ပှၤ နအဲၣ်တၢ်တီတၢ်လိၤ တမှံၤနအဲၣ်တူၢ်လိာ်နတၢ်အဂ့ၤကိးမံၤ ယအဲၣ်ဒိၣ်မးအသိးန့ၣ်တက့ၢ်. ပလိၣ်ဘၣ်လၢကစၢ်ယွၤကမၤစၢၤပှၤဒီး ဟ့ၣ်ပှၤတၢ်ဂံၢ်တၢ်ဘါ ဒ်သိးပကမၤနၢၤတၢ်တာ်ပှၤအံၤအဂီၢ်န့ၣ်လီၤ. မ်ပကထုကဖၣ်သ သကိးလၢ ပကအိၣ်ဒီး ပကသ့ၣ်ညါက့ၤလၢပတၢ်ထုကဖၣ်န့ၣ် ကအိၣ်က့ၤဒီးတၢ်တီတၢ်လိၤဒၣ်ဝဲအဂီၢ်န့ၣ်တက့ၢ်. လံာ်တၢ်ကတိၤဒိ 13 အဆၢဖိ 6 တဲဝဲဒၣ်ဒ်အံၤ, တၢ်တီတၢ်လိၤပၢၤပှၤအလၢအပှဲၤအကျဲပူၤန့ၣ်လီၤ. တၢ်တီတၢ်လိၤပၢၤပှၤအလၢအပှဲၤအကျဲပူၤန့ၣ်လီၤ. မ့မ့ၢ်တၢ်တတီတလိၤဘၣ်န့ၣ် ဒုးလီၤဃံၤပှၤတၢ်ဒဲးဘးဖိလီၤ. ပှၤကူၣ်ဘၣ်ကူၣ်သ့တၢ်ကတိၤလၢဘၣ်ထွဲဒီးတၢ်တီတၢ်လိၤဖဲအံၤန့ၣ်န့ၣ် ပာ်ဖျါစ့ၢ်ကီးတထံၣ်ခံထံၣ်ဒ်န့ၣ်လီၤ. တၢခါန့ၣ်န့ၣ် ပဘၣ်တၢ်နာ်န့ၢ်ပှၤန့ၣ် မၤမုာ်ပသးဒိၣ်န့ၢ်ဒံးပဘၣ်တၢ်အဲၣ်ပှၤန့ၣ်လီၤ. ဒီးအဂၤတဘီန့ၣ်န့ၣ် တဲဝဲဒၣ် တၢ်တီတၢ်လိၤလီၤလးဝဲထီဘိဒီး လီၤလးဒိၣ်န့ၢ်ဒံးတၢ်ဆိကမိၣ်န့ၣ်လီၤ. ဒီးသၢဘီတဘီန့ၣ်တဲဝဲဒၣ်ဒ်အံၤ, တၢ်မ့ၢ်တၢ်တီတမၤဆါပှၤလၢအတဲတၢ်တဂၤနီတဘျီဘၣ်. အဃိဒီး မ်ပကသ့ၣ်နီၣ်ဘါထုကဖၣ်သကိးလၢ ပဝဲပှၤဟီၣ်ခိၣ်ဖိ ပဝဲပနီၢ်ကစၢ်ဒၣ်ဝဲ ပကအိၣ်ဒီးတၢ်တီတၢ်လိၤအဂီၢ်န့ၣ်တက့ၢ်. ဒီးအကတၢၢ်တဘီလီၤ. ပကဘါထုကဖၣ်လၢ သုတမ့ၢ်ဖဲဒၣ်ပသးန့ၣ်တဂ့ၤ, မ်ကမ့ၢ်ဖဲဒၣ်ကစၢ်ယွၤအသးန့ၣ်တက့ၢ်. အဝဲအံၤမ့ၢ်ဝဲဒၣ်ဒ်သိးဒီး ပကသ့တူၢ်လိာ်တၢ်လၢအကြၢးမၤအသးဒီး တမ့ၢ်တၢ်လၢပတၢ်အဲၣ်ဒိးဝဲတဖၣ်ဘၣ်. ပဝဲပှၤဟီၣ်ခိၣ်ဖိတဖၣ်အါဒၣ်တက့ၢ်, ပအဲၣ်ဒိးတၢ်ထဲကကဲထီၣ်ဒ်ပတၢ်ဘၣ်ပသးအသိး, ဒီးပတအဲၣ်ဒိးတူၢ်လိာ်တၢ်လၢအကြၢးမၤအသးဒီးပှၤတဖၣ်န့ၣ်ဘၣ်. လၢတၢ်န့ၣ်အဃိသတးဒီး အလီၢ်အိၣ်ဝဲဒၣ်လၢပကဘၣ်ဘါထုကဖၣ်လၢကစၢ်ယွၤ, ဒ်သိးပကသ့ၣ်ညါ ဒီးတူၢ်လိာ်တၢ်လၢအကြၢးမၤအသးဒီးပှၤသ့ၣ်တဖၣ်န့ၣ်လီၤ. လၢပတၢ်အိၣ်မူအပူၤန့ၣ် ပမ့ၢ်တအိၣ်ဒီးတၢ်သူၣ်မံသးမံလၢတၢ်မၤအသးဒီးပှၤလၢအကြၢးမၤအသးသ့ၣ်တဖၣ်န့ၣ်ဘၣ်ဒီး, ပမၤန့ၢ်တၢ်သူၣ်မံသးမုာ်တသ့နီတဘျီဘၣ်န့ၣ်လီၤ. အလီၢ်အိၣ်လၢပကဘၣ်အိၣ်ဒီးတၢ်သ့ၣ်ညါလၢတၢ်ခဲလၢာ်လၢအမၤအသးဒီးပှၤန့ၣ် မ့ၢ်ဝဲကစၢ်ယွၤအတၢ်သုးတၢ်ကျဲၤ အဂ့ၤကတၢၢ်လၢပဂီၢ်လီၤ. အလီၢ်အိၣ်ဝဲဒၣ်လၢပကဘၣ်တူၢ်လိာ်အီၤလၢတၢ်နာ်အဂၢၢ်ကျၢၤဒီးတၢ်သူၣ်မံသးမံ, ဒီးတၢ်သူၣ်ဖှံသးညီအပူၤန့ၣ်လီၤ. ကစၢ်ယ့ၣ်ၡူးခရံာ် အဝဲအနီၢ်ကစၢ်ဒၣ်ဝဲ လၢဟီၣ်ခိၣ်ချၢအဆၢကတီၢ်န့ၣ်န့ၣ် အဝဲတအိၣ်မူဝဲဒ်အသးဘၣ်, အိၣ်မူဝဲဒၣ်ဒ်အပၢ်အသးအသိးန့ၣ်လီၤ. လၢလံာ်ယိၤဟၣ် ဆၢဒိၣ် 4 အဆၢဖိ 34 န့ၣ် လီၤစံတဲဝဲဒၣ်ဒ်အံၤ, ယ့ၣ်ၡူးစံးဘၣ်အီၤ, ယတၢ်အီၣ်မ့ၢ်လၢယကမၤဖဲပှၤလၢအမၢလီၤယၤတဂၤန့ၣ်အသးဒီး, မၤအတၢ်မၤတုၤအဝံၤဝဲန့ၣ်လီၤ. လၢလံာ်လူၤကၣ် ဆၢဒိၣ် 22 အဆၢဖိ 21, 22 အံၤန့ၣ်န့ၣ် လီၤစံပာ်ဖျါဝဲဒၣ်ဒ်အံၤ, ချံးလီၤအခီၣ်ဒီးဘါထုကဖၣ်တၢ်ဒီးစံးဝဲဒၣ်, ပၢ်ဧၢ, မ့ၢ်ဘၣ်နသးဒီးတၢ်လၢလီခီအံၤ မ်အလဲၤပူၤကွံာ်လၢယၤတက့ၢ်. ဘၣ်ဆၣ်ဒီး ဖဲယသးဒၣ်ယဲတမ့ၢ်ဘၣ်, မ့ၢ်ဖဲဒၣ်နသးဒၣ်နဲတက့ၢ်. ဒီးလၢလံာ်ထါစံးထီၣ်ပတြၢၤ 40 အဆၢဖိ 8 န့ၣ်န့ၣ်, ဘၣ်ယသးလၢယကမၤဖဲဒၣ်နသးလီၤ, ယကစၢ်ဧၢ, ဒီးနတၢ်သိၣ်တၢ်သီန့ၣ် အိၣ်ဝဲလၢယသးကံၢ်ပူၤလီၤ. ဒီးပှၤကူၣ်ဘၣ်ကူၣ်သ့ အတၢ်ကတိၤအိၣ်ဝဲဒၣ်တဘီဒ်န့ၣ်လီၤ. အါစုအါဘျီန့ၣ်န့ၣ် ပဃုဒၣ်ပတၢ်ကီတၢ်ခဲဒၣ်ဝဲဒီး ခီဖျိလၢပတၢ်သူၣ်လီသးကွံဒီး ပတဲလၢ မ့ၢ်ဒၣ်ပတၢ်ဟဲဝံလီၤ. ဒီးတဘျီဘျီပပာ်ဒ့ၣ်ပာ်ကမၣ်လၢယွၤဒၣ်လဲာ်န့ၣ်လီၤ. အဃိသတးဒီး ဒ်သိးဒီးပတၢ်ထုကဖၣ် ကကဲထီၣ်ဝဲဒၣ် တၢ်ဆိၣ်ဂ့ၤ, ကကဲထီၣ်ဝဲဒၣ်တၢ်ဘျုးတၢ်ဖှိၣ် ဒီးကမၤဘၣ်လိာ်ဘၣ်စးက့ၤပတၢ်အိၣ်မူအဂီၢ်န့ၣ်န့ၣ် အလီၢ်အိၣ်ဝဲဒၣ်လၢ ပကဘၣ်ပာ်သူၣ်ပာ်သးလၢပတၢ်ထုကဖၣ်အပူၤန့ၣ် သုတမ့ၢ်ဖဲဒၣ်ပသးတဂ့ၤ, မ်ကမ့ၢ်ဒၣ်ဝဲဖဲဒၣ်ကစၢ်အသးန့ၣ်တဂ့ၤတက့ၢ်. အဃိသတးန့ၣ်ဒီး လံာ်စီဆှံ ဒ်ယဟံးလံာ်စီဆှံအခီၣ်တဃၣ်အသိးန့ၣ်လီၤ. လံာ် 1 ပ့းတရူး 5 ဆၢဖိ 7 န့ၣ် ပာ်ဖျါန့ၢ်ဝဲဒၣ်လၢ ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤတက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. ယွၤအသးအိၣ်ပှၤန့ၣ်လီၤ. ဒီးအဲၣ်ဒိးဝဲဒၣ်လၢ ပကကိးထီၣ်ဃ့ထီၣ်တၢ်လၢအီၤန့ၣ်လီၤ. အဲၣ်ဒိးဝဲဒၣ်လၢ ပကဘါထုကဖၣ်တၢ်လၢအအိၣ်န့ၣ်လီၤ. ဒီးမ်ပမ့ၢ်ဘါထုကဖၣ်န့ၣ် ပကပာ်သူၣ်ပာ်သးသကိးဒၣ်ဝဲ လၢ ဒ်တၢ်ဂ့ၢ်လၢပပာ်ဖျါအီၤအသိးဒီး ကကဲထီၣ်ဝဲဒၣ်တၢ်ဆိၣ်ဂ့ၤလၢပဝဲကိးဂၤဒဲးအဂီၢ်န့ၣ် မ့ၢ်ပဟ့ၣ်ဂံၢ်ဘါလီၤပသးလၢမုၢ်တဂီၤညါန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤပဝဲကိးဂၤဒဲးန့ၣ်တက့ၢ်. တၢ်ဘျုး.